ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တဂီၤညါယကဟဲပာ်ဖျါထီၣ်တၢ်ကစီၣ်တခါ, တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ Manager Online နီၤ, အဝဲကွဲးလီၤဝဲဒၣ်တၢ်ကစီၣ်တခါန့ၣ် လၢမဟါတနံၤလံ, ဖဲ 3 3 2024 တၢ်ဆၢကတီၢ်မုၢ်ဟါလီၤ 6 နၣ်ရံၣ် 23 ပနံး, ဒီးအတၢ်ကစီၣ်ခိၣ်တီလၢယိၤကျိာ်ကွဲးဝဲဒၣ်ဒ်အံၤ, ข้าหลวงใหญ่สิทธิมนุษยชนขอประชาคมระหว่างประเทศ ตัดการเข้าถึงอาวุธและเงินสดของรัฐบาลทหารพม่า တဲဝဲဒၣ်ဒ်အံၤနီၤ, ပှၤခွဲးယာ်ဂ့ၢ်ဝီလၢအကဲဝဲဒၣ် UN နီၤ, အတၢ်မၤဒ်တခါ, အဝဲဃ့ထီၣ်ဝဲဒၣ်လၢထံဂုၤကီၢ်ဂၤလၢဟီၣ်ခိၣ်ဒီတဖျၢၣ်န့ၣ် တဲဝဲဒၣ် မ်သုကဒီၣ်တဲာ်ကွံာ် ကျိၣ်စ့တၢ်မၤစၢၤဆူပယီၤသုးသ့ၣ်တဖၣ်အအိၣ်, မ်သုကဒီၣ်တဲာ်ကွံာ်ကျဲလၢတၢ်ကဆှၢဝဲဒၣ်တၢ်စုကဝဲၤသ့ၣ်တဖၣ်ဆူပယီၤအအိၣ်န့ၣ်တက့ၢ်. အဝဲန့ၣ် UN အတၢ်မၤအဒ့တခါနီၤ, လၢတမ့ၢ်လၢဘၣ်ဃးဒီးပှၤဘၣ်ကီဘၣ်ခဲဘၣ်, ဘၣ်ဃးလၢပှၤခွဲးယာ်ဂ့ၢ်ဝီတကပၤဃီနီၤ, အပှၤဘၣ်မူဘၣ်ဒါတဂၤ ကတိၤဃ့ထီၣ်ဒီးပာ်ဖျါဝဲဒၣ်ဖဲမဟါတနံၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ခိၣ်တီဖးလးန့ၣ်ဒီး တဲဝဲဒၣ်လၢ UN နီၤ, အပှၤဘၣ်မူဘၣ်ဒါဘၣ်ဃးဒီးပှၤခွဲးယာ်ဂ့ၢ်ဝီ, အဝဲပာ်ဖျါထီၣ်ဝဲဒၣ်လၢတဲဝဲဒၣ်ဟီၣ်ခိၣ်ဒီဖျၢၣ်ကဘၣ်မၤဃံးထီၣ်နီၤ, စးထီၣ်ဖီၣ်ထီၣ်မၤလီၤတံၢ်လီၤဆဲးအီၤသ့လံနီၤ, ဒ်သိးဒီးကပတုာ်ကွံာ်တၢ်ဆှၢန့ၢ်ဝဲဒၣ်ပယီၤသုးသ့ၣ်တဖၣ်လၢတၢ်စုကဝဲၤနီၤ, တကးဒံးဘၣ် ကဘီယူၤအသိသ့ၣ်တဖၣ်စ့ၢ်ကီး တဲဝဲဒၣ်မ်ပှၤကပတုာ်ဆှၢန့ၢ်အီၤ, ဝံၤဘျီန့ၣ် ကျိၣ်စ့လၢကဆီၣ်ထွဲမၤစၢၤပယီၤသုးသ့ၣ်တဖၣ်, ဒ်သိးဒီးတဲဝဲဒၣ်တၢ်သ့ၣ်တဖၣ်အံၤန့ၣ် ကပတုာ်ကွံာ်ဝဲဒၣ် တၢ်မၤသံမၤဝီနီၤ, ပှၤလၢအအိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ်လီၤ. အခီပညီအဲၣ်ဒိးတဲဝဲဒၣ်လၢတၢ်စုကဝဲၤ မ့ၢ်တလဲၤဝဲနုာ်လၢပယီၤအိၣ်ဘၣ်, ကဘီယူၤသိသ့ၣ်တဖၣ် မ့ၢ်တဘၣ်တၢ်ဆှၢန့ၢ်ပယီၤသုးဘၣ်, မ့ၢ်တဘၣ်တၢ်ဆါန့ၢ်အီၤဘၣ်, ကျိၣ်စ့နီၤ လၢကနုာ်လီၤလၢပယီၤကီၢ်ပူၤသ့ၣ်တဖၣ်န့ၣ် မ့ၢ်တနုာ်လီၤဘၣ်န့ၣ် တၢ်အဝဲန့ၣ် မ့ၢ်ဝဲဒၣ်ကျဲလၢကပတုာ်ကွံာ်ဝဲ တၢ်မၤသံမၤဝီလၢအကဲထီၣ်သးလၢကီၢ်တဘ့ၣ်န့ၣ်အပူၤလီၤ. အဝဲန့ၣ် UN ပှၤဘၣ်မူဘၣ်ဒါတဂၤ အဝဲပာ်ဖျါထီၣ်ဝဲဒၣ် ဝံၤဘျီန့ၣ် အဝဲကွဲးကဒီးဝဲဒၣ် တၢ်ကစီၣ်န့ၣ်ဆူမဲာ်ညါ တဲဝဲဒၣ်လၢ ပှၤလၢအပာ်ဖျါထီၣ်တၢ်န့ၣ် အမ့ၢ်ဝဲဒၣ်လၢ Volker Turk နီၤ, အဝဲဒ်သိးဒီးယတဲန့ၣ်လီၤ ကဲဝဲဒၣ် UN အပှၤဘၣ်ဃးလၢပှၤခွဲးယာ်ဂ့ၢ်ဝီတကပၤ တဲဝဲသးဃ့ကညးနီၤ သပှၢ်ပှၢ်ဆူဟီၣ်ခိၣ်ဒီတဖျၢၣ်နီၤ, ပှၤဘၣ်မူဘၣ်ဒါထံကီၢ်တဘ့ၣ်ဘၣ်တဘ့ၣ်န့ၣ် တဲဝဲဒၣ်မ်သုကပာ်သူၣ်ပာ်သး ဘၣ်ဃးဒီးတၢ်အၢတၢ်သီတၢ်လီၤပျံၤလီၤဖုးလၢအကဲထီၣ်သးလၢကီၢ်ပယီၤအပူၤအံၤတက့ၢ်. နီၤ လီၤဆီဒၣ်တၢ် တဲဝဲပှၤရိဟင်ဂျာသ့ၣ်တဖၣ်အဂီၢ်စ့ၢ်ကီးနီၤ, အဝဲန့ၣ် Walter Turk, Volker ဝံသးစူၤ Volker Turk ပာ်ဖျါထီၣ်ဝဲဒၣ်ဒီး UN နီၤ ပှၤဘၣ်မူဘၣ်ဒါဖဲတၢ်အိၣ်ဖှိၣ်ဖးဒိၣ်တခါအပူၤန့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်ပှၤတဂၤနီၤ လၢပမ့ၢ်တဲလၢတၢ်ကတိၤမုၢ်ဆ့ၣ်မုၢ်ဂီၤဒီး အဝဲအိၣ်ဒီးတၢ်သူၣ်ကိၢ်သးဂီၤနီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးလၢကီၢ်ပယီၤပူၤသ့ၣ်တဖၣ်နီၤ အဂီၢ်စဲးစဲးနီၢ်နီၢ်လီၤ. အဃိသတးဒီးအဝဲဃ့ထီၣ်ဝဲဒၣ်လၢ UN အတၢ်အိၣ်ဖှိၣ်ဖးဒိၣ်အပူၤန့ၣ်လီၤ. ဝံၤဘျီန့ၣ် အဝဲစံးကဒီးဝဲဒၣ်ဒ်အံၤနီၤ, အဝဲတဲဝဲဒၣ်ထံကီၢ်တဘ့ၣ်ဘၣ်တဘ့ၣ်န့ၣ် မ်သုကပတုာ်ကွံာ်နီၤ တၢ်ဆှၢန့ၢ် တၢ်ဆါန့ၢ်ပယီၤသုးသ့ၣ်တဖၣ် တၢ်စုကဝဲၤအကလုာ်ကလုာ်နီၤ ဒီးကဘီယူၤအသိသ့ၣ်တဖၣ်နီၤ ဒီးကျိၣ်စ့သ့ၣ်တဖၣ် လၢကကဲထီၣ်ဝဲဒၣ်ပယီၤသုးအတၢ်ဂံၢ်တၢ်ဘါ ဒ်သိးဒီး ကမၤသံမၤဝီဝဲဒၣ်အပှၤကလုာ်သ့ၣ်တဖၣ်အဂီၢ်န့ၣ် ဆှၢန့ၢ်အသုဝဲသ့ၣ်တဖၣ်လၢတၢ်သ့ၣ်တဖၣ်အံၤန့ၣ်တဂ့ၤ နီၤ. ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်တဲဝဲကီၢ်ပယီၤတဘ့ၣ်အံၤန့ၣ်ဒီး ဘံဘူစၢၤသၢစးထီၣ်ဝဲဒၣ်လၢ နီၤ ပယီၤသုးဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်လီၤ. တဲဝဲဒၣ်ပမ့ၢ်ဘၣ်ကွၢ်ကဒီးတကပၤ ပှၤရိဟင်ဂျာသ့ၣ်တဖၣ်န့ၣ်ဒီး အသုဝဲဘၣ်တၢ်ဆီၣ်တံၢ်မၤနၢၤအီၤ နီၤ ယံာ်လံ နီၤ အနံၣ်ဖးယံာ်လံ. အဃိသတးဒီးန့ၣ် ဒ်သိးဒီးပထံၣ်ဘၣ်အသိး တဲဝဲပှၤရိဟင်ဂျာခဲခါအံၤန့ၣ်ဒီး အဂၤလၢတကကွဲၢ်ညါ နီၤ အသုဝဲသ့ၣ်တဖၣ်န့ၣ် ဘၣ်လဲၤစံၣ်နုာ်ဝဲဒၣ်လၢ Bangladesh အကီၢ် နီၤ လၢဒဲကဝီၤတတီၤ အိၣ်ဝဲဒၣ်လၢတၢ်လီၢ်ကိးဝဲဒၣ်လၢ Cox's Bazar နီၤ အသုဝဲသ့ၣ်တဖၣ်န့ၣ် ဘၣ်စံၣ်ပူၤဖျဲးအသးသမူခီဖျိလၢပယီၤသုး အတၢ်လူၤမၤလ့ၤတုၤလ့ၤတီၤအသုဝဲသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် တဲဝဲဒၣ်ပှၤပၢထံအီၣ်ကီၢ်လၢကီၢ်ပယီၤပူၤန့ၣ် အသုဝဲတပာ်ဝဲဒၣ်ပှၤရိဟင်ဂျာသ့ၣ်တဖၣ်န့ၣ် လၢအပှၤထံဖိကီၢ်ဖိဘၣ် အမဲာ်ညါ စံးဝဲဒၣ်ပှၤရိဟင်ဂျာသ့ၣ်တဖၣ်အံၤ မ့ၢ်ပှၤလၢလဲၤဂုာ်အိၣ်ဆူၣ်အသုဝဲသ့ၣ်တဖၣ်အတၢ်လီၢ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢ ဖဲလၢ ဘၣ်တၢ်လူၤမၤသံမၤဝီဝဲဒၣ် လၢကဲထီၣ်ဝဲဒၣ်အသးလၢထံလီၢ်ကီၢ်ပူၤ တၢ်မၤသံမၤဆါတၢ်မၢန့ၢ်ဆူၣ်ဝဲဒၣ် ပှၤကလုာ်သ့ၣ်တဖၣ်လၢကဘၣ်သုးလီၢ်သုးကျဲ တၢ်လုၢ်သ့ၣ်ခးပတာ်အသုဝဲသ့ၣ်တဖၣ် အကလုာ်ကလုာ် တၢ်မၤသံမၤဝီမ့ၢ်ဂ့ၤ တၢ်မၤတရီတပါမ့ၢ်ဂ့ၤ ကဲထီၣ်သးအနံၣ်လါဆံလံ ဒီးတၢ်သ့ၣ်တဖၣ်အံၤ တဲဝဲဒၣ်ကဲထီၣ်စ့ၢ်ကီးအသးဒီးပှၤရိဟင်ဂျာ အၢအၢသီသီ လၢတၢ်လီၢ်အါပူၤအါတီၤလၢကီၢ်ပယီၤအပူၤန့ၣ်လီၤ. အဝဲန့ၣ် Volker Turk စံးဝဲဒၣ် လၢ UN အတၢ်အိၣ်ဖှိၣ်ဖးဒိၣ်အပူၤန့ၣ်လီၤ. တၢ်တခါအံၤန့ၣ် ဘၣ်ဃးဒီးရိဟင်ဂျာန့ၣ် ပမ့ၢ်ဘၣ်ကွၢ်ဒီး အလီၤသးကညီၤတပှၢ်ကတၢၢ်န့ၣ် ပမ့ၢ်ဘၣ်ထိၣ်သတြီၤပှၤရိဟင်ဂျာ ဒီးပှၤ Palestine န့ၣ် အလီၤဆီလိာ်သးနၤ တၢ်လၢ Palestine န့ၣ် အဝဲကဲဝဲဒၣ် ပှၤဘၣ်ကီၤလၤတဖု နီၤလၢအသုဝဲန့ၣ် မ့ၢ်တဲလိၤလိၤ အိၣ်ဒီးတၢ်မၤကၣ် အိၣ်ဒီးတၢ်တြီဆၢ အိၣ်ဒီးတၢ် ပကတဲဒ်လဲၣ် ကူၣ်ထီၣ်ဖးလီၤ လၢကမၤလီၤမုၢ်လီၤမၢ်အံၣ်စရ့လးထီဘိ အသုဝဲသ့ၣ်တဖၣ်အိၣ်ဒီးတၢ်စုကဝဲၤ ဒီသဒၢလိာ်သးသ့ အိၣ်ဒီးပဒိၣ်ပပှၢ် အဃိသတးဒီးန့ၣ် ပမ့ၢ်ဘၣ်ကွၢ်လၢန့ၣ်တကပၤန့ၣ် အသုဝဲသ့ၣ်တဖၣ်တၢ်ဟူးတၢ်ဂဲၤဆူၣ် မ့မ့ၢ်ဘၣ်ကွၢ်ကဒါက့ၤလၢရိဟင်ဂျာလၢကီၢ်ပယီၤတဒူၣ်အံၤ ပှၤတဂၤပှၤတၢ် မ့ၢ်တဲလိၤလိၤအိၣ်မူတၢ်န့ၣ်ဂ့ၤလံန့ၣ် ပယီၤထံၣ်ဝဲဒၣ်လၢတဂ့ၤဒံးဘၣ်. အန့ၣ်မးန့ၣ် အသုဝဲတကူၣ်ထီၣ်ဖးလီၤ လၢကမၤအၢမၤသီပယီၤသုးပယီၤနီတမံၤဘၣ်. အိၣ်ဒၣ်တၢ်လီၢ်န့ၣ် ပှၤလူၤမၤသံမၤဝီဒံးတၢ်ကွၢ်စးနီၤ တၢ်တဒူၣ်အံၤမ့ၢ်ဘၣ်ထိၣ်သတြီၤက့ၤ မ့ၢ်ပှၤလၢဖးလီၤသးကညီၤညါ တနံၣ်တနံၣ်အသုဝဲသ့ၣ်တဖၣ်န့ၣ် ဘၣ်စံၣ်လီၤလၢ ကဘီထံဃာ်ဃာ်တဘ့ၣ်အပူၤနီၤ ဘၣ်လဲၤလၢပီၣ်လဲၣ်ပူၤထီၣ်ဖီပ့လ့လ့ ပ့လ့လ့ကလး တနီၤနီၤဒီးလဲၤတုၤလၢ ကီၢ်မတၤဒ်လဲၣ်သ့ၣ်ညါဘၣ် လဲၤပၢၢ်ထီၣ်ဒီးအိၣ်က့ၤနီၤ လၢထံဂုၤကီၢ်ဂၤ တနီၤနီၤဒီးသံတ့ၢ်လၢပီၣ်လဲၣ်ပူၤကကန့ၣ်ဒီးအိၣ်က့ၤ နီၤအိၣ်ရၤမး စံၣ်ဟးထီၣ်ကိးမုၢ်နံၤဒဲးလီၤ. အဃိသတးဒီးန့ၣ် မ့ၢ်ဘၣ်ထိၣ်သတြီၤခံခါန့ၣ် အလီၤဆီလိာ်သး လၢအဝဲတပၤန့ၣ် ပကတဲတ့ၢ်မးလၢအသုဝဲဟူးဂဲၤ အိၣ်ဒီးဂံၢ်အိၣ်ဒီးဘါ မ့မ့ၢ်လၢအံၤတဖုဒုးတမၤပှၤတၢ်နီတမံၤဘၣ် ပှၤမၤတခီတၢၤလီၤ. တၢ်တခါအံၤတၢ်ဖးကွၢ်စးညါ ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, Bangladesh အဝဲပာ်ဖျါထီၣ်ဝဲဒၣ်တဲဝဲဖဲ လါမဟါတဘ့ၣ်န့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် တတူၢ်လိာ်ဝဲဒၣ်ပှၤရိဟင်ဂျာ လၢကဟဲဝဲနုာ်ဆူအသုဝဲသ့ၣ်တဖၣ်အကီၢ် ကဟဲကဲပှၤဒုက္ခသည်သ့ၣ်တဖၣ်န့ၣ်လၢၤဘၣ်. တဲဝဲဒၣ်ဘၣ်မနုၤအဃိသတးလဲၣ် ခဲခါအံၤန့ၣ်ဒီး တၢ်လီၢ်တၢ်ကျဲ လၢ Cox's Bazar လၢတူၢ်လိာ်ဝဲဒၣ်ပှၤရိဟင်ဂျာသ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢလံ တဲဝဲဒၣ်ဒ်န့ၣ် တူၢ်လိာ်က့ၤတကဲတူၢ်လိာ်က့ၤတကီလၢၤဘၣ် တဲဝဲဒ်န့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ လၢယိၤကျိာ်န့ၣ်ဒီး Volker Turk န့ၣ်လီၤ အဝဲတဲဝဲဒၣ်လၢယိၤကျိာ်ကွဲးဝဲဒၣ်ဒ်အံၤ สำนักงานของผมได้รับรายงานที่น่าเชื่อถือว่าโรฮิงญาหลายร้อยคนที่หลบหนีความรุนแรงกำลังถูกขัดขวางไม่ให้เข้าไปในบังกลาเทศ တဲဝဲဒၣ်လၢသးနၢ်ဟူဘၣ်တၢ်ကစီၣ် ပှၤရိဟင်ဂျာအဂၤ တဘျုးကယၤညါ အသုဝဲသ့ၣ်တဖၣ်န့ၣ် စံၣ်ပူၤဖျဲးအသးသမူ ဘၣ်ဆၣ်သနာ်က့ တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး စံၣ်ပူၤဖျဲးအသးသမူန့ၣ် ကနုာ်လီၤဝဲဒၣ်လၢ Bangladesh အကီၢ် ဘၣ်ဆၣ်သနာ်က့ တဲဝဲဒၣ်ဘၣ်တၢ်တြီအသုဝဲသ့ၣ်တဖၣ် ဒ်သိးဒီးတနုာ်လီၤဘၣ်ဆူ Bangladesh အကီၢ်တဂ့ၤ. အဝဲန့ၣ် Volker Turk ပာ်ဖျါထီၣ်ဝဲဒၣ် ယဆိကမိၣ်သးတၢ်တြီပှၤရိဟင်ဂျာသ့ၣ်တဖၣ်အံၤန့ၣ် ကဟဲသး ဘၣ်ဃးလိာ်သးဒီးပယီၤသုးအတၢ်ထၢဆူၣ်သုးယံၤနၤ ယဆိကမိၣ်ဒ်န့ၣ် ဘၣ်မနုၤအဃိသတးလဲၣ် ပနၢ်ဟူတၢ်ကစီၣ် ဖဲအပူၤကွံာ်န့ၣ်ဒီး ပယီၤသုးသ့ၣ်တဖၣ်န့ၣ် လူၤဖီၣ်န့ၢ်ဆူၣ်ဝဲဒၣ်ပှၤရိဟင်ဂျာ လၢကလဲၤကဲန့ၢ်အသုဝဲသ့ၣ်တဖၣ်အသုး မ့မ့ၢ်တၢ်ဒ်အံၤခီန့ၣ် လိၣ်ဘၣ်ဝဲဒၣ်ရိဟင်ဂျာကမၤစၢၤလၢကကဲသုးက့ၤ မ့မ့ၢ်လၢရိဟင်ဂျာဃ့ထီၣ်တၢ်ခွဲးတၢ်ယာ် ဃ့ထီၣ်ပှၤထံဖိကီၢ်ဖိဃီန့ၣ် တကဲမးတတူၢ်လိာ်ဝဲဒၣ်ဘၣ်, တပာ်လုၢ်ပာ်ပှ့ၤဝဲဒၣ်ဘၣ်, ပာ်ဝဲဒၣ်ဒ်သိးဒီးပှၤတကလုာ်လၢအလုၢ်အပှ့ၤတအိၣ်ဘၣ်လီၤ. မ့ၢ်တဲလိၤလိၤန့ၣ် ဖုးန့ၢ်ဒံးပှၤကညီအတၢ်အိၣ်မူဒံး, မ့ၢ်ဘၣ်တဲကဒီးတၢ်ကတိၤလၢလၢာ်လၢာ်န့ၣ် အခီပညီအပတီၢ်န့ၣ် လၢဆၣ်ဖိကီၢ်ဖိညါ ပှၤပာ်အသုဝဲသ့ၣ်တဖၣ်န့ၣ် အဃိသတးဒီး နမ့ၢ်ဘၣ်ကွၢ်ကဒါက့ၤန့ၣ် လီၤသးကညီၤဖးဒိၣ်ညါ. အဃိသတးဒီးန့ၣ် အဝဲန့ၣ် Volker Turk အဝဲပာ်ဖျါထီၣ်ဝဲဒၣ် လၢတၢ်အိၣ်ဖှိၣ်ဖးဒိၣ်အပူၤဒ်န့ၣ် ဒီးလၢအကတၢၢ်ဘျီန့ၣ် အဝဲ Volker Turk န့ၣ် စံးကဒီးဝဲဒၣ်ဒ်အံၤ, သးအဲၣ်ဒိးဃ့ကညး UN ထံကီၢ်အ member သ့ၣ်တဖၣ်န့ၣ် မ်သုကကဟုကယာ် ပှၤလၢအကဃ့ၢ်ပူၤဖျဲးအသးလၢထံဂုၤကီၢ်ဂၤသ့ၣ်တဖၣ်အသးသမူ, ကဟုကယာ်ပှၤသ့ၣ်တဖၣ်အံၤ တဲဝဲဒၣ်ဘၣ်မနုၤအဃိသတးလဲၣ် အိၣ်လၢကီၢ်တဘ့ၣ်န့ၣ် အပူၤတသ့ဘၣ်အဃိ ဘၣ်စံၣ်ပူၤဖျဲးထီၣ်ကွံာ်အသးလီၤ. အဃိသတးဒီးန့ၣ် ဖဲစံၣ်ပူၤဖျဲးသးအခါန့ၣ်ဒီး ဘၣ်တၢ်မၤတံာ်တာ်အသုဝဲသ့ၣ်တဖၣ်ကျဲအဘိဘိလီၤ. အဃိတဲဝဲဒၣ်သးဃ့ကညးထီၣ်လၢထံကီၢ်သ့ၣ်တဖၣ် မ်ကကဟုကယာ်စၢၤပှၤသ့ၣ်တဖၣ်အံၤန့ၣ် အသးသမူ လၢတၢ်စံၣ်ပူၤဖျဲး လၢထံကီၢ်ပၢဆူၣ်ပၢစိးတၢ်တဘ့ၣ်အံၤအပူၤတက့ၢ်. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီး မ့ၢ်ကဒီးဝဲဒၣ်တၢ်ကစီၣ်တခါ လၢ UN အပှၤဘၣ်မူဘၣ်ဒါ လၢပှၤခွဲးယာ်ဂ့ၢ်ဝီသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ် ဃ့ထီၣ်ဝဲဒၣ်ထံကီၢ်သ့ၣ်တဖၣ်န့ၣ် မ်အသုတမၤစၢၤပယီၤသုးလၢတၢ်စုကဝဲၤ လၢပကဘီယူၤအသိအချါ ဒီးကျိၣ်စ့သ့ၣ်တဖၣ်လၢာ်တဂ့ၤ. အဝဲန့ၣ်ဒီး မၤသးဒ်သိးဒီး ပကတဲကလဲၣ်ခီလဲၣ် ကလံၤဝၣ်နုာ်လၢနနၢ်ပူၤဒီး စံၣ်ထီၣ်ကဒီးလၢအဝဲတပူၤလီၤ. ဘၣ်မနုၤအဃိသတးလဲၣ် တၢ်ဂ့ၢ်တၢ်ကျိၤတခါအံၤ ပထံၣ်ဘၣ်လၢ UN ဂုာ်ကျဲးစၢးဂဲၤကလံၣ်ပာ်ကဝ့ၤဝဲဒၣ် တဘျုးနံၣ်ညါလံ, တဘျုးနံၣ်ညါလံ ဒ်သိးဒီးပသ့ၣ်ညါအသိးလီၤ. ဘၣ်ဆၣ်သနာ်က့ ထံကီၢ်လၢမၤစၢၤဒီး မၤစၢၤလီၤနၤ, မၤစၢၤဘၣ်ဃးဒီးတၢ်စုကဝဲၤ မၤစၢၤဘၣ်ဃးဒီးကဘီယူၤသိ တလိၣ်တဲတဂ့ၤ အာဆီယံထံကီၢ်ဘူးဘူးအံၤမးန့ၣ် ဘၣ်ဘျီဘျီန့ၣ် မၤစၢၤပယီၤအိၣ်ဒံး, တၢ်မ့ၢ်တၢ်န့ၣ် တဖျါလၢအဝဲဒၣ်တၢ်ကစီၣ်ပူၤဘၣ်ဃီလၢတၢ်ခူသူၣ်ပူၤန့ၣ် အိၣ်မးမးလီၤ. ယိၤသနာ်က့ဘၣ်ဘျီန့ၣ် အိၣ်ပာ်လၢပှၤကျါစ့ၢ်ကီး, စ့ၣ်ကပူၤသနာ်က့ပာ်စ့ၢ်ဘၣ်ဘျီဘျီန့ၣ် India န့ၣ် နးစဲးဒီး ဆှၢန့ၢ်ဆါန့ၢ်နီၢ်ဆိဝဲတၢ်စုကဝဲၤဒံး, မ့မ့ၢ်လၢ Russia မ့မ့ၢ်လၢတရူးသ့ၣ်တဖၣ်န့ၣ် တလိၣ်တဲလၢၤဘၣ်. ပှၤဒူၣ်န့ၣ် ဆီၣ်ထွဲပယီၤဒီယုၢ်လီၤ. အဃိသတးဒီးန့ၣ် ပှၤသ့ၣ်တဖၣ်အံၤမ့ၢ်မၤဒ်သကဲးပဝးကကါအံၤ ယဆိကမိၣ်သးလၢ တၢ်မုာ်တၢ်ခုၣ်လၢကီၢ်ပယီၤပူၤ ကဲထီၣ်အသး ကမ့ၢ်တၢ်လၢအကီဒိၣ်မးန့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤအတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.